Hello, hello ကိးဂၤဒဲးနီၤ, တနံၤညါအံၤန့ၣ် လါ December ထီၣ်ဝဲဒၣ် 8 သီ 2020 ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်လၢခဲအံၤန့ၣ်နီၤ ကဟ့ၣ်ခီဟ့ၣ်နီၤသုဘၣ်ဃးဝဲဒၣ်လၢ Supreme Court နီၤ, US Supreme Court နီၤ, အမဲရကၤကီၢ်ဘျီလၢအထီကတၢၢ်လၢ Pennsylvania နီၤ, အဝဲသ့ၣ်နီၤ တြူာ်ကွံာ်ဝဲဒၣ် ကီၢ်ခိၣ် Donald Trump အ campaign လၢဃ့ထီၣ်ဝဲဒၣ်လၢတၢ်ကတၢၢ်ကွံာ်ဝဲဒၣ်နီၤ တၢ်ဖးလၢတၢ်ဟ့ၣ်လၢလံာ်ဒၢပူၤသ့ၣ်တဖၣ်နီၤ. အဃိသတးန့ၣ် ကီၢ်အမဲရကၤ တၢ်ဃုထၢဝဲအံၤမ့ၢ်တၢ်လၢအဘှံးဘှးဒိၣ်မးနီၤ. ပအိၣ်ခိးဝဲဒၣ် ပဆိကမိၣ်လၢပှၤဟ့ၣ်တၢ်ဖးဝံၤဒီး အဝဲန့ၣ်ပှၤဂ့ၢ်ဝံၤတဘျီဃီဒီး မတၤကဲထီၣ်ကီၢ်ခိၣ်လဲၣ် ပသ့ၣ်ညါတဘျီဃီနီၤ. ဘၣ်ဆၣ်ဒီးနီၤ အဝဲန့ၣ်လဲၤသးတပတီၢ်တပတီၢ်ဒီး တုၤလၢခဲအံၤန့ၣ်နီၤ ပအိၣ်ခိးလၢအဝဲန့ၣ်တၢ်လီၤတံၢ်လီၤဆဲးဒ်လီၤနီၤ. ဒီးပကကွၢ်စၢ်ဝဲနီၤ နီၣ်ဂံၢ်နီၣ်ဒွးနီၤ ပှၤဟ့ၣ်ဝဲဒၣ်တၢ်ဖးန့ၣ်နီၤ Joe Biden န့ၢ်ဘၣ်ဝဲဒၣ် 51.38 မျးကယၤနီၤ, 51.38 မျးကယၤ, ဒီး တၢ်ဝဲန့ၣ်အနီၣ်ဂံၢ်နီၣ်ဒွးန့ၣ်မ့ၢ်ဝဲဒၣ် 81 ကကွဲၢ်နီၤ, 81 ကကွဲၢ်ဘျဲၣ်နီၤ. ဒီးမ့မ့ၢ်ဒၣ်ကီၢ်ခိၣ် Donald Trump န့ၣ် ဒိးန့ၢ်ဘၣ်ဝဲဒၣ် 46.91 မျးကယၤနီၤ, မ့ၢ်ဝဲဒၣ် 74 ကကွဲၢ်ဘျဲၣ်နီၤ. ဒီးမ့မ့ၢ်ဝဲဒၣ် electoral vote လၢအမ့ၢ်ဒၣ်ကီၢ်စဲၣ်တဘ့ၣ်တဘ့ၣ်ဒီးဝဲခိၣ်နၢ်ဟ့ၣ်ဝဲန့ၣ် Joe Biden န့ၢ်ဘၣ်ဒၣ် 306, ဒီးကီၢ်ခိၣ် Donald Trump န့ၢ်ဘၣ်ဒၣ် 232, ဒီးပှၤလၢအကနၢၤတဂၤဂၤန့ၣ် ကဘၣ်ဒိးန့ၢ်ဘၣ်ဒၣ် 270, အဃိသတးန့ၣ် လၢနီၣ်ဂံၢ်နီၣ်ဒွးအဖီခိၣ်န့ၣ် Joe Biden န့ၣ်နီၤ တၢ်ခးတယာ်လၢအမ့ၢ်ဝဲဒၣ်ပှၤလၢအနၢၤလၢဝဲဒၣ်တၢ်ဃုထၢဝဲအံၤလံ ဒီးလီၤတံၢ်ဝဲဒၣ်လၢအဝဲနၢၤလံ. ဘၣ်မနုၤဃိလဲၣ် ခဲခဲအံၤန့ၣ် အဝဲန့ၢ်ဘၣ်ဝဲဒၣ်တၢ်စိတၢ်ကမီၤလၢ ပှၤကဟ့ၣ်အီၤတၢ်ကစီၣ်လီၤဆီနီၤ ဒ်သိး White House briefing မ့ၢ်နီၤ, တၢ်လၢဟံးဝါန့ၣ်ကိးမုၢ်နံၤဒဲးန့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးတၢ်ကစီၣ်လီၤဆီသ့ၣ်နီၤ တၢ်ခူသူၣ်သ့ၣ်ဘၣ်ဃးလၢ သုးမုၢ်သံၣ်ဘိမ့ၢ်ဂ့ၤဒီးတခါလၢ်လၢ်န့ၣ်နီၤ ကိးနံၤဒဲးန့ၣ် ဘၣ်တီထီၣ်ဝဲဒၣ်လၢကီၢ်ခိၣ်အအိၣ်နီၤ briefing မ့ၢ်နီၤ. ဒီးအဝဲန့ၣ်ခဲခဲအံၤန့ၣ် Joe Biden မ့ၢ်တထီၣ်ဒ်အဝဲန့ၣ်ကီၢ်ခိၣ်ဒၣ်လဲာ်နီၤ ခီဖျိလၢအဝဲကထီၣ်ဝဲဒၣ်ကီၢ်ခိၣ်န့ၣ်လီၤတံၢ်မ့ၢ်နီၤ အဃိသတးန့ၣ်နီၤ ဟံးဝါန့ၣ် ဘၣ်ဟ့ၣ်အီၤ တၢ်ကစီၣ်သ့ၣ်မတၤသ့ၣ်မ့ၢ်နီၤ လၢဒ်သိးအဝဲကနၢ်ပၢၢ်ထွဲဒီးစးထီၣ်မၤတၢ်ကသ့အဂီၢ်နီၤ. ဒီးတနံၤညါအံၤန့ၣ်နီၤ တနံၤညါအံၤတၢ်ကစီၣ်တဲဝဲဒၣ်နီၤ The United States Supreme Court on Tuesday နီၤ United States အဝဲန့ၣ်ကီၢ်ဘျီလၢအထီကတၢၢ်န့ၣ်နီၤ တနံၤညါအံၤန့ၣ်နီၤ reject နီၤ တြူာ်ကွံာ်ဝဲဒၣ် Republican တဖၣ်နီၤ တၢ်လိာ်ကွီၢ်ဝဲဒၣ်နီၤ လၢ Pennsylvania နီၤ ဘၣ်ဃးလၢ Pennsylvania န့ၣ် အဝဲသ့ၣ်ပာ်ပနီၣ်ဝဲဒၣ်လၢ Joe Biden နၢၤဝဲဒၣ်တၢ်လၢအဝဲသ့ၣ်အကီၢ်စဲၣ်ဖဲန့ၣ်နီၤ နၢၤဝဲဒၣ်တၢ်လၢ battleground ဖဲန့ၣ် ဒီးဟ့ၣ်လီၤဝဲဒၣ် electoral vote နီၤ ဒီးကီၢ်ခိၣ် Donald Trump အ campaign အီၤဒ်ကျဲးစၢးဝဲဒၣ်န့ၣ် ဒ်လဲၣ်နီၤ အဝဲသ့ၣ်တီထီၣ်ဝဲဒၣ်လၢကီၢ်ဘျီလၢဒ်သိးတၢ်ကတၢၢ်ကွံာ်ဝဲဒၣ်နီၤ တၢ်ဖးလၢ Joe Biden နၢၤသ့ၣ်တဖၣ်နီၤ ဒီးဘၣ်မနုၤဃိလဲၣ်နီၤ တဲဝဲဒၣ်လၢ အတဲဝဲဒၣ်မ့ၢ်နီၤ လၢအဝဲန့ၣ် Pennsylvania န့ၣ်နီၤ Joe Biden ဒိးန့ၢ်ဘၣ်ဝဲဒၣ်တၢ်ဖးန့ၣ် အါဒိၣ်န့ၢ်ဒံးဝဲဒၣ် Donald Trump န့ၣ် ဃိးကလီၢ်နီၤ အါဒိၣ်န့ၢ်ဒံး Donald Trump ဃိးကလီၢ်ဒံးနီၤ ဒီးလၢ Pennsylvania ဖဲန့ၣ်န့ၣ် လၢ 2016 န့ၣ် ကီၢ်ခိၣ် Donald Trump နၢၤမ့ၢ်နီၤ ကီၢ်ခိၣ် Donald Trump နၢၤဝဲဒၣ်ဖဲန့ၣ် ဘၣ်ဆၣ်ဒီးတနံၤညါအံၤန့ၣ်နီၤ state လၢအနၢၤဝဲဒ်သိးအမ့ၢ်ဒၣ် Arizona မ့ၢ် Georgia မ့ၢ် Pennsylvania မ့ၢ်သ့ၣ်တဖၣ်န့ၣ်နီၤ အဝဲ show ဝဲဒၣ်ခဲလၢာ် အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်ပတဲတၢ်လဲၣ် ပျံၤလၢခံကတၢၢ်တဘိလၢအဝဲကျဲးစၢးဝဲဒၣ်နီၤ ကျဲးစၢးဖီၣ်ဝဲဒၣ်ချုးဒံးအလီၤထွံဒံးဘၣ်နီၤ မ့ၢ်ဘၣ်တဲန့ၣ်နီၤ လၢတၢ်ကတၢၢ်ကွံာ်ဝဲဒၣ်နီၤ တၢ်ဖးသ့ၣ်တဖၣ်နီၤ ဒီးတၢ်စံးဝဲဒၣ်နီၤ တၢ်ဖးန့ၣ် အဝဲန့ၣ်ဟဲဝဲဒၣ်လၢလံာ်ဒၢပူၤအါမး ဘၣ်မနုၤဃိလဲၣ် ခီဖျိလၢတၢ်ဆူးတၢ်ဆါလီၤအဃိန့ၣ်နီၤ Democrat နီၤ အါတက့ၢ် Democrat သ့ၣ်တဖၣ်န့ၣ် ဃ့ထီၣ်ဝဲဒၣ်လံာ်ဒၢလၢပှၤကဟ့ၣ်ဆိတၢ်ဖးမ့ၢ်နီၤ အဃိသတးန့ၣ်နီၤ မ့မ့ၢ်ဒၣ်လၢ Republican န့ၣ် အဝဲသ့ၣ်န့ၣ်နီၤ အဲၣ်ဒိးဟ့ၣ်ဝဲဒၣ်လၢကစၢ်လီၤမ့ၢ်နီၤ တဟ့ၣ်လၢလံာ်ဒၢဘၣ် အဃိသတးန့ၣ်နီၤ ပှၤဟ့ၣ်ဝဲဒၣ်တၢ်ဖးလၢလံာ်ဒၢန့ၣ် အိၣ်အါမး အိၣ်လၢအဝဲန့ၣ်အကကွဲၢ်ဒီးတၢ်တဖၣ်န့ၣ် အါတက့ၢ်မ့ၢ်ဒၣ် Democrat မ့ၢ်နီၤ အဃိသတးန့ၣ် Donald Trump ဒီးအဝဲတနာ်ဘၣ် အဝဲတဲဒၣ်လၢပှၤဟ့ၣ်ဒၣ်လၢလံာ်ဒၢဝဲအံၤန့ၣ် အလံာ်အလီအလီ အဃိသတးန့ၣ်နီၤ အမၢဝဲဒၣ်လၢနီၤ အဝဲကရၢကရိထီၣ်ဝဲဒၣ်နီၤ ခိၣ်နၢ်လၢအကဲဝဲဒၣ် Republican လၢအဆီၣ်ထွဲအီၤနီၤ လၢကဆီၣ်သနံးဝဲဒၣ်နီၤ Pennsylvania မ့ၢ်ဂ့ၤ ဒီးကမၢဝဲဒၣ် ကီၢ်ဘျီလၢအထီကတၢၢ်မ့ၢ် တၢၢ်ကွံာ်ဝဲဒၣ်တၢ်ဖးသ့ၣ်တဖၣ်န့ၣ်နီၤ ဒီးပှၤလၢအမၤစၢၤအီၤန့ၣ်နီၤ မ့ၢ်ဝဲဒၣ် Texas အဝဲန့ၣ် Texas အဝဲန့ၣ် senator မ့ၢ်နီၤ Texas Senator မၤစၢၤအီၤနီၤ. Texas Senator ဒ်န့ၣ် ဃ့ထီၣ်ဝဲဒၣ်ဒ်သိး Georgia မ့ၢ် Michigan မ့ၢ် Pennsylvania ဒီး Wisconsin သ့ၣ်တဖၣ်မ့ၢ်ဂ့ၤနီၤ, ဒ်သိးကတၢၢ်ကွံာ်ဝဲဒၣ်နီၤ တၢ်ဖးလၢ Joe Biden နၢၤတဖၣ်နီၤ. ဒီးကီၢ်စဲၣ်သ့ၣ်တဖၣ်အံၤအခိၣ်နၢ်နီၤ အ governor အီၤဒ်န့ၣ် တဲဝဲဒၣ်ဒ်လဲၣ်နီၤ, အဝဲသ့ၣ်တဲဝဲဒၣ်လီၤမ့ၢ်နီၤ တၢ်မၤဝဲအံၤန့ၣ် မ့ၢ်ဝဲဒၣ်တၢ်မၤလၢအတကြၢးတဘၣ် ဒီးလၢအလီၤမဲာ်ဆှး လၢအကမၤဘၣ်ဒိဝဲဒၣ် democracy ဒီးအကမၤဘၣ်ဒိဝဲဒၣ်ထံဖိကီၢ်ဖိတဖၣ်အတၢ်စူၢ်တၢ်နာ်လၢ အမဲရကၤအတၢ်ဃုထၢ အတၢ်ဆီလီၤရဲၣ်လီၤသးအဖီခိၣ်, ဘၣ်မနုၤအဃိလဲၣ်နီၤ အဝဲသ့ၣ်တဲဝဲဒၣ်လၢနီၤ ဘၣ်ဃးဝဲဒၣ်လၢတၢ်ဖးတၢ်လံၣ်အီၣ်လီအအိၣ်တအိၣ်ဧါန့ၣ်နီၤ FBI အဃိထံၣ်သ့ၣ်ညါက့ၤနီၤ, ဒီး commission လၢအဘၣ်ဃးဝဲဒၣ်ဟံးမူဟံးဒါလၢ တၢ်ဃုထၢတဘျီညါအံၤစ့ၢ်ကီး အဝဲသ့ၣ်ဃိထံၣ်သ့ၣ်ညါက့ၤတကးဒံးဘၣ်နီၤ General Barr အဝဲန့ၣ် Attorney General Barr လၢအမ့ၢ်ဝဲဒၣ်နီၤ ကီၢ်အမဲရကၤ ပီၢ်ရီခိၣ်ကျၢၢ်နီၤ ခိၣ်သ့ၣ်စ့ၢ်ကီး အဝဲမၢဝဲဒၣ် ကရၢကရိထီၣ်ဝဲဒၣ်ပှၤတဖုနီၤ ဒုးအိၣ်ထီၣ်ဒၣ်ကမံးတံာ်တဖုလၢကလီၤဃုာ်ထံၣ်သ့ၣ်ညါဝဲဒၣ် ဘၣ်ဃးဝဲဒၣ်လၢကီၢ်ခိၣ် Donald Trump တဲဝဲဒၣ်လၢ ပှၤလံၣ်အီၣ်လီအတၢ်ဖးဝဲဒီး အဝဲသ့ၣ်တထံၣ်န့ၢ်ဝဲဒၣ်တၢ်အုၣ်ကီၤဘၣ် ဒီးအဝဲသ့ၣ်တဲဒၣ်နီၤ ပမ့ၢ်တထံၣ်န့ၢ်တၢ်အုၣ်ကီၤဘၣ်ဒီး ပမၤတသ့နီတမံၤဘၣ်နီၤ အဃိသတးန့ၣ်မ့ၢ်နီၤ အဝဲအံၤန့ၣ်ကဲဒၣ်ကီၢ်ခိၣ် Donald Trump ဒီးအဝဲန့ၣ် Republican သ့ၣ်တဖၣ်နီၤ အဝဲသ့ၣ်ကျဲးစၢးဝဲဒၣ်နီၤ ဒ်သိးကီၢ်စဲၣ်သ့ၣ်တဖၣ်အံၤနီၤ လၢ Joe Biden နၢၤန့ၣ်နီၤ ကတၢၢ်ကွံာ်ဝဲဒၣ်နီၤ တၢ်ဖးလၢ Joe Biden နၢၤသ့ၣ်တဖၣ်အံၤနီၤ ဒီး Pennsylvania အပီၢ်ရီခိၣ်သ့ၣ်လၢအမ့ၢ်ဒၣ် Josh Shapiro နီၤ လၢအဝဲမ့ၢ်ဒၣ် Democrat တဂၤန့ၣ်နီၤ အဝဲတဲဒၣ်နီၤ The continued attacks on our fair and free election system are beyond meritless နီၤ beyond reckless နီၤ တဲဒၣ်မ့ၢ်နီၤ ဘၣ်ဃးဒၣ်လၢတၢ်မၤနီၤ တၢ်ဒုးဝဲဒၣ်နီၤ ပတၢ်ဃုထၢလၢ ပတဲတၢ်လၢအ fair န့ၣ် လၢအတီၤတုၤသိးဒီးလၢအ free နီၤ အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်အတလၢခၢၣ်နီၤ တလၢဒိၣ်န့ၢ်ဒံးတၢ်မၤကြီတၢ်ဒ်နီၤ တဲဒၣ်ဒ်န့ၣ်နီၤ ဒီးအဝဲန့ၣ် Wisconsin အပီၢ်ရီခိၣ်သ့ၣ်လၢအမ့ၢ်ဒၣ် Josh Kaul စ့ၢ်ကီးနီၤ တဲဝဲဒၣ်လၢမ့ၢ်နီၤ တၢ်လိာ်ကွီၢ်သ့ၣ်တဖၣ်အံၤန့ၣ်နီၤ မ့ၢ်ဒၣ်တၢ်လီၤမဲာ်ဆှးဒိၣ်မး ဒီးမ့ၢ်ဒၣ်နီၤ တၢ်မၤဘၣ်ဒိဝဲဒၣ် democracy နီၤ ဒီးမ့မ့ၢ်ဝဲဒၣ်လၢ Georgia နီၤ Georgia အပီၢ်ရီခိၣ်သ့ၣ်အီၤဒ်န့ၣ်နီၤ အတဲဝဲဒၣ်မ့ၢ်နီၤ With all due respect နီၤ လၢတၢ်ပာ်ကဲအပူၤနီၤ the Texas Attorney General is constitutionally, legally and factually wrong about Georgia နီၤ တဲဝဲဒၣ် Texas အပီၢ်ရီခိၣ်သ့ၣ်လၢအမၢဝဲဒၣ် အဝဲသ့ၣ်ကတြူာ်ကွံာ်ဝဲဒၣ် တၢ်ဖးလၢပှၤဟ့ၣ်တဖၣ်န့ၣ်နီၤ တၢ်ဖဲအံၤန့ၣ်နီၤ အဝဲသ့ၣ်အတၢ်မၤသ့ၣ်တဖၣ်န့ၣ် တဖိးသဲစးဘၣ် ဒီးအဝဲန့ၣ်နီၤ မ့ၢ်ဝဲဒၣ်တၢ်လၢအတဘၣ် အတ ဖီၣ်ဝဲဒၣ်ဒ် သဲစးခိၣ်သ့ၣ်တၢ်ဘျၢပာ်လီၤဝဲဒၣ်အသိးဘၣ်နီၤ တဲဝဲဒၣ်ဒ်န့ၣ်နီၤ အဃိသတးန့ၣ်နီၤ လၢကီၢ်အမဲရကၤ ကီၢ်အမဲရကၤတၢ်ဃုထၢတဘျီညါအံၤန့ၣ်နီၤ 14 သီနီၤ တလါညါအံၤ December 14 သီန့ၣ်နီၤ ခိၣ်နၢ်နီၤ လၢအဝဲန့ၣ်ကီၢ်စဲၣ်ကိးဘ့ၣ်ဒဲးန့ၣ် အဝဲသ့ၣ်ကဟဲစိာ်ဝဲဒၣ် electoral vote လၢ Congress ပူၤ ဖဲန့ၣ်န့ၣ် ပှၤကဂံၢ်ဝဲဒၣ်လၢ Congress ပူၤ ပှၤဂံၢ်ဝဲဒၣ်မ့ၢ်ဝံၤန့ၣ် ပှၤကကၠီၣ်ညါလီၤဝဲနီၤ ပှၤကပာ်ပနီၣ်ဝဲဒၣ်နီၤ ပှၤကတဲဝဲဒၣ် မတၤန့ၢ်ဘၣ်အါလဲၣ် မတၤန့ၢ်ဘၣ်စှၤလဲၣ် ဘၣ်ဆၣ်ဒီးပသ့ၣ်ညါဘၣ်စၢၤလံလၢ Joe Biden န့ၢ်ဘၣ်အါဒီးတမ့ၢ်လၢအကဆီတလဲသးဘၣ်နီၤ အိၣ်ဒၣ်လီၤလၢဒ်တၢ်လုၢ်တၢ်လၢ်အိၣ်အသိးန့ၣ် အဝဲသ့ၣ်ဘၣ်မၤဝဲနီၤ. အဃိသတးန့ၣ်နီၤ ဒ်န့ၣ်အသိးဘၣ်ဃးဝဲဒၣ်လၢ December 14 သီတၢ်ကဂံၢ်ဝဲဒၣ် electoral vote ဝဲအံၤစ့ၢ်ကီးနီၤ ကီၢ်ခိၣ် Donald Trump ဒီးအ campaign န့ၣ်နီၤ ဃ့ထီၣ်ဝဲဒၣ်လၢတၢ်ကသုးယံာ်အထီၣ်က့ၤအသီမ့ၢ်နီၤ. ဘၣ်မနုၤဃိလဲၣ် ခဲအံၤန့ၣ် တၢ်ဆၢကတီၢ်တအိၣ်အါလၢအဝဲသ့ၣ်အဂီၢ်လၢၤဘၣ် လၢကလိာ်ကွီၢ်မ့ၢ်ဂ့ၤ ကမၤမနုၤမတၤမ့ၢ်ဂ့ၤ လၢတၢ်ဃုထၢတဘျီညါ အဝဲသ့ၣ်ကနၢၤအဂီၢ်န့ၣ် တၢ်ဆၢကတီၢ်တအိၣ်အါလၢၤဘၣ်. ဘၣ်ဆၣ်ဒီးနီၤ ဘၣ်ဃးဝဲဒၣ်လၢပှၤဂံၢ်ဝဲဒၣ်နီၤ Congress ဂံၢ်ဝဲဒၣ်တၢ်ဖးဝဲအံၤနီၤ လၢ December 14 သီန့ၣ်နီၤ ဘၣ်တၢ်ဒုးအိၣ်ထီၣ်လၢအနံၣ်လၢအကယၤလံမ့ၢ်နီၤ. ဒီးအဝဲန့ၣ်တၢ်တဆီတလဲအီၤနီတဘျီဘၣ် တၢ်ဒုးအိၣ်ထီၣ်လၢ 1880 ဘျဲၣ်လံၤလံၤနီၤ တၢ်ဆီတလဲအီၤနီတဘျီဘၣ်. အဃိသတးန့ၣ်မ့ၢ်နီၤ ကီၢ်ခိၣ် Donald Trump ဒီးအ campaign ဃ့ထီၣ်ဝဲဒၣ်တၢ်ဝဲအံၤမ့ၢ်ဂ့ၤ ဒီးအဝဲသ့ၣ်တၢ်လိာ်ကွီၢ်မ့ၢ်ဂ့ၤနီၤ လီၤဂာ်ဝဲဒၣ်လၢတမ့ၢ်လၢအကပၢၢ်ကျဲဘၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ် ကီၢ်အမဲရကၤတၢ်အိၣ်သးနီၤ လၢခဲခဲအံၤနီၤ ဘၣ်ဃးဝဲဒၣ်လၢတၢ်ဃုထၢ 2020 ဝဲအံၤအဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် ဒီးပကလဲၤဝဲဒၣ်တၢ်ကစီၣ်ဆူညါတခါ ဘၣ်ဃးဝဲဒၣ်လၢနီၤ အဝဲန့ၣ် ကီၢ်ခိၣ်လၢတၢ်ဃုထၢထီၣ်အီၤနီၤ president elect မ့ၢ်နီၤ. ခဲအံၤန့ၣ် Joe Biden န့ၣ် တၢ်ကိးလၢ president elect မ့ၢ်နီၤ, ကီၢ်ခိၣ်လၢတၢ်ဃုထၢထီၣ်အီၤလၢ Joe Biden ဘၣ်ဃးဝဲဒၣ်တၢ်ကဟံးမူဟံးဒါဘၣ်ဃး coronavirus တၢ်ဆူးတၢ်ဆါဝဲအံၤ ဒီးကသံၣ်ဒီသဒၢအဂ့ၢ်အကျိၤန့ၣ်လီၤ. သုမ့ၢ်ကဲပှၤကွၢ် channel အဆိကတၢၢ်တဘျီန့ၣ် သးပ့ၤနီၣ် subscribe တဂ့ၤနီၤ, ဒီးဟ့ၣ်ယၤ thumbs up ဒီးကွဲးလီၤသု comment စ့ၢ်ကီးန့ၣ်တက့ၢ်. တၢ်ဘျုး.